ကဲ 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 တၢ်ကစီၣ်အမုၢ်, ဂီၤနံၤဟါနၤလၢအဂ့ၤ သမူသကိးသ့ၣ် မ့ၢ်သူနီၢ်ခိလဲၤလံ, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဂီၤညါအံၤ တဟါညါအံၤဒုး တချုးဒၣ်, တၢ်ကစီၣ်ဒုးဟးထီၣ်ဖးယံာ်လံ, ဘၣ်ဆၣ်န့ၣ်တချုးဘၣ်. အဃိသတးန့ၣ်ဒီး အဝဲ ယကတဲဝဲဒၣ်တၢ်ကစီၣ် ဒုးကအိၣ်ဝဲဒၣ်တၢတၢတခါ, KNLA ဒီး KNDO သုးရ့ၣ်ဃီၣ် ဒီးသုးပာ်ဖှိၣ် Federal Withdraw သ့ၣ်တဖၣ် မၤန့ၢ်ဝဲဒၣ် ပကတဲလၢမၤန့ၢ်ဝဲဒၣ်ကနဲလ့ဂ့ၤဂ့ၤလံ, မၤန့ၢ်ဝဲဒၣ်ကနဲလ့ဂ့ၤဂ့ၤလံ. ဒီးဆူညါတခါန့ၣ် BGF, sorry, အဝဲန့ၣ်န့ၣ် ပယီၤန့ၣ် အဝဲအဲၣ်ဒိးဒုးအ့ၣ်လိာ်ဝဲဒၣ် BGF ဒီး KNLA ဒီးသုးပာ်ဖှိၣ်သ့ၣ်တဖၣ်, BGF တမ့ၢ် DKBA နီၤ, ဒီးသုးပာ်ဖှိၣ်သ့ၣ်တဖၣ် တၢ်ဂ့ၢ်တၢ်ကျိၤ, ဒီးဆူမဲာ်ညါတခါန့ၣ်ဒီး အဝဲပယီၤလၢအဝဲန့ၣ် မၠၣ်ဝံၤဒံ အိၣ်ကတီၤထီၣ်အသး လၢလၢပှဲၤပှဲၤလံ တဲဝဲဒၣ် ဒီးတခါ, ဒီးဆူမဲာ်ညါတခါန့ၣ် ခဲအံၤန့ၣ် Bangladesh ဒီးပကတဲလၢ Bangladesh ဒီးအဝဲန့ၣ်န့ၣ် ပယီၤမ့ၢ်နီၤ, Bangladesh ဒီးပယီၤန့ၣ် အတၢ်ဖံးဆၢအိၣ်ထီၣ်ဝဲဒၣ်ဒိဒိမုၢ်မုၢ် လၢခံခီခံယၤ ခံခီခံကပၤ အဘၢၣ်စၢၤန့ၣ်လီၤ. ဒီးဆူညါတခါ မ့ၢ်ဝဲဒၣ်တၢ်မနုၤလဲၣ်န့ၣ် ဆူညါတခါန့ၣ် အဝဲ ရၢခၢၣ်ကီၢ် အတၢ်အိၣ်သး, ဒီးခဲအံၤန့ၣ် လၢအဝဲ ချင်းပြည်နယ် န့ၣ် ပယီၤထိဝဲဒၣ်သုးကျိၤ ပှၤဃိးကယၤ အဂ့ၢ်အကျိၤန့ၣ်လီၤ. ဒီးလၢကချ့ၣ်ကီၢ်န့ၣ် ထိဝဲဒၣ်သုးကျိၤ ပှၤဃုကယၤ အဂ့ၢ်အကျိၤန့ၣ်လီၤ. ဒီးသုးက့သၢတၢ်ဒုးအတၢ်ကစီၣ်န့ၣ်တဖၣ်န့ၣ်လီၤ. ဒီးတၢ်ကစီၣ်တၢတၢတခါဒီး ပှၤကွဲးလီၤလံဒီဒူၣ်ဒီထၢလံ လၢတၢ်ကစီၣ်အပူၤဒီးပထံၣ် လၢအဝဲန့ၣ်တၢ်ကစီၣ်ဖးဒိၣ်အပူၤဒီးဒုး KRC မ့ၢ်ဂ့ၤ, ဒီး ခေတ်သစ် မ့ၢ်ဂ့ၤ, ဒီး People's Spring မ့ၢ်ဂ့ၤန့ၣ် ကွဲးလီၤဝဲဒၣ်လံန့ၣ်လီၤ. ဘၣ်ဆၣ်ဒီးနီၢ်နီၢ်န့ၣ် အဝဲသ့ၣ် ကနဲလ့န့ၣ် ပှၤထီၣ်န့ၢ်အီၤလၢဖဲမနၤန့ၣ် အဝဲ7 နၣ်ရံၣ် မံးနံး 10 လံန့ၣ်လီၤ. ဘၣ်ဆၣ်ဒီး ခီဖျိလၢတၢ်ဘံၣ်တၢ်ဘၢ ဒ်အဃိသတးဒီးပှၤတပာ်ဖျါအီၤဒံးဘၣ်န့ၣ်လီၤ. အဝဲ တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ပယီၤအဲၣ်အိၣ်သိၣ်လိာ်သးလၢ ကနဲလ့န့ၣ် အဝဲတကိးလၢလၢကနဲလ့ဘၣ်, အဲၣ်ဒိးပကိးလၢ naming politics, အဝဲအဲၣ်ဒိးမၤလီၤမၢ်ယူၢ်လီၤမၢ်က့ၤဝဲဒၣ်ကနဲလ့အမံၤ, အဃိသတးန့ၣ် ကိးက့ၤဒၣ်လၢ ရွှေအေးမြိုင် န့ၣ်လီၤ. ဒီးပကွၢ်လၢ ခေတ်သစ် Media စ့ၢ်ကီးန့ၣ် ကွဲးဒၣ်လၢ ရွှေအေးမြိုင် စ့ၢ်ကီးန့ၣ်လီၤ. ဒီးပယီၤလၢအဟဲအိၣ်ဖဲန့ၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် တပ်မ 22 အဟဲ တပ်မ 44 အလက်အောက်ခံ အဗျူဟာ ဟီန့ၣ် အိၣ်ဝဲဒၣ်လၢ ပကတဲဝီၤလ့ၤတခီန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ ကနဲလ့န့ၣ် မ့ၢ်ဝဲဒၣ်စ့ၢ်ကီးဝဲဒၣ်သုး လၢတၢ်မဲာ်ညါ ကးက့တက့လၢ အဝဲန့ၣ်ပာ်ဃုာ်စ့ၢ်ကီးဝဲဒၣ်ဒီး ပကတဲသုးတၢ်မဲာ်ညါလၢ စခါဖးဒိၣ်လီၤမ့ၢ်နီၤ, စခါဖးဒိၣ်န့ၣ်လီၤ. ဒီးအဝဲန့ၣ်န့ၣ် ပမ့ၢ်ကွၢ်က့ၤလၢပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် ထီၣ်ဝဲဒၣ်တဘျီခံဘျီလံ, ဒီးထီၣ်ဝဲဒၣ်တန့ၢ်ဘၣ်, ထီၣ်ဝဲဒၣ်တန့ၢ်ဘၣ်, ဒီး ထီၣ်ဝဲဒၣ်တန့ၢ်ဘၣ် ဘၣ်ဆၣ်ဒီးဖဲမဟါတခီဒီး ထီၣ်ဝဲဒၣ်ဒီး ပယီၤသုးန့ၣ်စံးဝဲဒၣ်စုယိၤကီၢ်တပၤ, တၢ်ပာ်ဖျါဝဲဒၣ်စရီလၢစံးဝဲဒၣ်စုယိၤကီၢ်န့ၣ် ပှၤ92 ဂၤန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢကျိဝၣ်ဟီဒီးတစိာ်ဝဲဘၣ် ယဆိကမိၣ်သး ပှၤမၤန့ၢ်အတၢ်ဒီဒူၣ်ဒီထၢလီၤ. ပှၤန့ၢ် ပှၤမၤန့ၢ်အတၢ်န့ၣ် န့ၢ်ဝဲဒၣ်ဒ်လဲၣ်န့ၣ် 120 န့ၣ် ဖးဒိၣ်ဖးထီန့ၣ်ခံခိၣ်, ဒီးအချံဒုးယထံၣ်လၢပှၤပာ်လီၤလၢတၢ်ဂီၤမူန့ၣ် ဒီဖုဒီဂီၢ်ဂီၢ်မုၢ်ဂီၢ်ပၤလီၤ. ဒီးစၢဘၢချံစ့ၢ်ကီး 60 မမ ချံစ့ၢ်ကီး, မ့ၢ်ကျိဖိဒုး ကမၤန့ၢ်ဝဲဒၣ်လၢ60 ဘျဲၣ်လၢ70လၢန့ၣ်လီၤမ့ၢ်နီၤ. မ့မ့ၢ်လၢ ကျိဖးဒိၣ်ဒုး မၤန့ၢ်ဝဲဒၣ် ဒီး60 မမ ဒီးကပၤ စၢဘၢဒီးကပၤ, ဒီးမီထၣ်ဖိဒီးကပၤ K3 မီထၣ်ဒီးပၤ, ဒီးလၢအဒိၣ်ကတၢၢ်အါကတၢၢ်ဟီဒုးမ့ၢ်ဝဲဒၣ်122ခိၣ်န့ၣ်လီၤ. ဘၣ်ဆၣ်ဒီး ပနၢ်ဟူလၢတဲဝဲဒၣ်လၢ ပယီၤန့ၣ် တချုးလၢအစံးန့ၣ် အဝဲတီၢ်သ့ၣ်ဖးက့ၤဝဲဒၣ်120မး မ့ၢ်တမ့ၢ်ဟီဒုး တၢ်ကစီၣ်ပာ်ဖျါ လီၤတံၢ်လီၤဆဲးဒုးတအိၣ်ဘၣ်ဒံးဘၣ်န့ၣ်လီၤ. ဒီးပကွၢ်က့ၤလၢကနဲလ့န့ၣ် ဟဲသိၣ်လီၤအသးန့ၣ် စးထီၣ်လၢ1997 98လၢဖဲန့ၣ်, ဒီးဟဲနုာ်လီၤဝဲဒၣ် 96 97ဖဲန့ၣ်, ဒီးအဝဲန့ၣ်န့ၣ် ဖဲန့ၣ်အခါဒီး ပှၤကညီန့ၣ်က့ၤပာ်က့ၤအသုး ပကတဲလီၢ်ခၢၣ်သးလၢထံကပျၢၤ, ဆၢကတီၢ်ပှၤပာ်ဝီၤလ့ၤခံအခါဒီး ထီၣ်ဝဲဒၣ်တဆီတဆီဒီးပှၤပျဲက့ၤအီၤလံန့ၣ်လီၤ. ဘၣ်ဆၣ်နာ်ဆၢကတီၢ်တုၤဃီလၢခဲဒီး ပှၤလၢတီခိၣ်ရိၣ်မဲဒၣ်ဒ်အဝဲန့ၣ် သုးရ့ၣ် 201မ့ၢ်ဂ့ၤ, ဒီးသုးရ့ၣ် KNDO သုးရ့ၣ်ဃိးမ့ၢ်ဂ့ၤ, ဒီးသိၣ်မှံၤသ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်ဒီးဒုးန့ၢ်က့ၤဝဲဒၣ်န့ၣ်လီၤ. ဒီးပယီၤန့ၣ်ဟဲအိၣ်ဖဲန့ၣ်န့ၣ် ဒ်သိးလၢပှၤကညီထူအသနူအလုၢ်အလၢ်သ့ၣ်တဖၣ်န့ၣ် ကလီၤမၢ်လီၤဘၢကွံာ်ဝဲဒၣ်အဂီၢ်န့ၣ် တၢ်လီၢ်န့ၣ်န့ၣ် အဝဲကအိၣ်ထီၣ်ဝဲဒၣ်လၢ ရွှေအေးမြိုင် ရွှေအေးမြိုင် န့ၣ်လီၤ. အဝဲန့ၣ်န့ၣ် ပှၤလၢခံတစိၤန့ၣ် မ့ၢ်တသ့ၣ်ညါလီၤတံၢ်လီၤဆဲးလၢကနဲလံဘၣ်န့ၣ် ကကိးပိာ်ထွဲဒၣ်ဝဲအခံလၢ ရွှေအေးမြိုင် န့ၣ်လီၤ. ပကွၢ်က့ၤဒ်သိးအဝဲန့ၣ်န့ၣ် ဝီၤလ့ၤန့ၣ် ကအိၣ်ဝဲဒၣ်လၢဝီၤလ့ၤမြိုင် ဒီးအဝဲန့ၣ်န့ၣ် ပကတဲလၢ ဒ်သိးလ့ဂီၤဖဲန့ၣ်န့ၣ် ကအိၣ်ဝဲဒၣ်လၢစိၤဆံမြိုင် ဒီးပကတဲလၢ ကအိၣ်ဝဲဒၣ်ဆီတလဲဝဲဒၣ်တဆီတဆီလီၤ. ဒီးနကွၢ်က့ၤလၢ တၢ်လီၢ်ဒ်သိးလၢ မြဝတီ န့ၣ် နီၢ်နီၢ် မြဝတီ န့ၣ် လၢညါန့ၣ် တၢ်ကိးအမံၤလၢ ရၤမတံ မ့ၢ်နီၤ. အဝဲသ့ၣ်တဖၣ်န့ၣ် မၤဝဲဒၣ် နယ်မြေ politics အဃိသတးန့ၣ်ဒီး အဝဲအတၢ် ဟဲအိၣ်ထီၣ်ဝဲဒၣ်လၢတဆီတဆီ န့ၣ်လီၤ. ဒီးဆူမဲာ်ညါတခါန့ၣ် ယအဲၣ်ဒိးတဲလၢတၢ်ကစီၣ်အပူၤန့ၣ် ယထံၣ်လၢယိၤတၢ်ကစီၣ်တခီ ဒီးပှၤတနီၤနီၤတဲလၢတၢ်ချၢန့ၣ်အိၣ်စ့ၢ်ကီး ဘၣ်ဆၣ်ဒီး အဝဲန့ၣ်န့ၣ် ပှၤကွဲးသိသးတၢ်လၢပယီၤကျိာ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတၢ်ကစီၣ်တခါန့ၣ် ယဟံးန့ၢ်စီခီန့ၣ် အိၣ်ဝဲဒၣ်လိၤလိၤလၢ Irrawaddy News အပူၤန့ၣ် အဝဲပကတဲလၢ KNU အပှၤကတိၤတၢ်ပၢ ဖုပဒိၣ်ကျၢၤစ့တဲလီၤတၢ်ဒီးအိၣ်စ့ၢ်ကီး, ဒီးလၢအဝဲ DKBA ပှၤဘၣ်မူဘၣ်ဒါတဂၤဒီးတဲလီၤတၢ်န့ၣ်အိၣ်စ့ၢ်ကီးန့ၣ်လီၤ. အဝဲစံးဝဲဒၣ်လၢပယီၤန့ၣ် ခဲအံၤန့ၣ် ဒ်သိးလၢအဝဲ DKBA ဒီး KNLA ဒီးသုးပာ်ဖှိၣ်သ့ၣ်တဖၣ်န့ၣ် ထံၣ်ကမၣ်လိာ်ကသးကအိၣ်ထီၣ်အဂီၢ်န့ၣ် ဘၣ်အဝဲမၤဝဲဒၣ် ဗျူဟာ န့ၣ်တမျိုး အဝဲန့ၣ်န့ၣ် အသုးန့ၣ် တၢခံသၢန့ၣ် ဟဲန့ၣ် ဟဲဆီလီၤသးလၢအဝဲန့ၣ်န့ၣ် ပကတဲ DKBA လၢအဝဲဖုစတံမ့ၢ်ဂ့ၤ ဖုရွှေဝါမ့ၢ်ဂ့ၤ အိၣ်တၢ်လီၢ်လၢအမ့ၢ်ဝဲဒၣ် ပကတဲစိၤဆံမၠဲၣ်မ့ၢ်နီၤ လ့ဂီၤဖဲန့ၣ်, ဒီးဖဲဟဲအိၣ်နာ်က့န့ၣ် ပှၤတညၣ်လၢအီၤ ဒ်သိးလၢညါတဘျီလၢၤဘၣ်မ့ၢ်နီၤ, ကၠီၤသွၣ်ကၠီၤဝါဒီးကွၢ်လၢခိၣ်လိၤဒီး နတယၢၤဘၣ်လီၤ. အဘျီဒီး Cobra သုးကျိၤဂ့ၤ ဗံနိၣ်သုးကျိၤဂ့ၤ ပာ်ဖှိၣ်မၤသကိးဝဲဒၣ်ဒီး ဒုးဝဲဒၣ်ဒီးလီၤသဘှံးဝဲဒၣ်ခဲလၢာ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢအဝဲန့ၣ်န့ၣ် တံၤပဒိၣ်ကျဲးစ့ဝဲန့ၣ် စံးဝဲဒၣ်လၢ ဒ်သိးလၢအဝဲန့ၣ်န့ၣ် ပဝဲဒီး KNLA KNDO ဒီးသုးပာ်ဖှိၣ်သ့ၣ်တဖၣ် ကထံၣ်ကမူကမၣ်လိာ်အသး ဒီးအဒုၣ်အဒါကအါထီၣ်ဝဲဒၣ်လၢ DKBA အဂီၢ်န့ၣ်ဒီး အဝဲပကတဲလၢ ဟဲမၤဝဲဒၣ်ဖဲန့ၣ်ဒီး တၢ်ဒုးတၢ်ယၤကဲအီၤဒီး မ့မ့ၢ်လၢရှ့ၣ်လိၣ်လဲလိာ်မ့ၢ်န့ၣ် ဒ်သိးလၢညါတကခးလိာ်အသး ဘၣ်ဆၣ်နာ်က့န့ၣ် ပှၤကညီန့ၣ် KNU KNLA KNDO PC DKBA ဒီး BGF KNA သ့ၣ်တဖၣ်န့ၣ် အိၣ်စ့ၢ်ကီးဒီးတၢ်အၢၣ်လီၤအီလီၤလၢအဝဲသ့ၣ်တဖၣ်န့ၣ် ကဒဲကဒဲကဆှီလိာ်အသး မ့ၢ်သ့မ့ၢ်ဘၣ်န့ၣ် ကဆှီလိာ်အသးလီၤ. အဃိသတးန့ၣ်ဒီး ပှၤကွဲးသိသးတၢ်လၢအဂၤတဂၤန့ၣ် စံးဝဲဒၣ်လၢ ပယီၤန့ၣ် ခီပညီန့ၣ် အဲၣ်ဒိးပာ်ဖျါဒၣ် ခီပညီန့ၣ် DKBA န့ၣ် အိၣ်ဃူသး တအိၣ်ဃူသးန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်တၢ်ဂ့ၢ်န့ၣ်လီၤ. ဘၣ်မနုၤလဲၣ်န့ၣ် DKBA န့ၣ်မ့ၢ်ဝဲဒၣ်ပှၤတဖုလၢအဝဲန့ၣ် ဟံးဃာ်ဒုးဂၢၢ်ကျၢၤဒံးဝဲဒၣ် ငြိမ်းချမ်းရေး လၢအမ့ၢ်ဝဲဒၣ် nationwide ceasefire ဖဲ 2015 တၢ်စဲးလီၤအီၤဒီးအဝဲန့ၣ်န့ၣ် DKBA သ့ၣ်တဖၣ်န့ၣ် အဝဲဟံးဃာ်ဒံးဝဲဒၣ်န့ၣ်လီၤ. လၢဟံးဃာ်ဝဲဒၣ်ဒ်န့ၣ်အဃိသတးဒီး ပယီၤဒီးကစၢ်ကွၢ်ကလုာ်ကလုာ်လီၤ. အဃိသတးန့ၣ်ဒီး ဟဲဘၣ်ဆၣ်သနာ်က့န့ၣ် တဘျီညါန့ၣ် လီၤတံၢ်တဖျါဒ်သိးလၢအဝဲသ့ၣ်တဖၣ်န့ၣ် မၤစၢၤလၢပယီၤဖျိဖျိဖျါဖျါဘၣ်. အဃိသတးန့ၣ်ဒီး လၢပယီၤအဂီၢ်နာ်က့ဒီး အဝဲန့ၣ် တၢ်နာ်အီၤန့ၣ် ကလီၤစှၤဝဲဒၣ်ကွ့ၢ်ကွ့ၢ်လီၤ. ဘၣ်ဆၣ်ဒီးလၢတၢ်နာ်ကလီၤစှၤ တၢ်နာ်အီၤလီၤစှၤဒ်အံၤအဃိသတးဒီး DKBA နာ်က့ဃီဒီး အဝဲဒီးကဆိကမိၣ်ထီၣ်တၢ်လၢအသီလီၤ. ပကဘၣ်ပီဒီး KNU လီၤ. မ့ၢ်တပီဘၣ်ဒီး ကကဲထီၣ်ဝဲဒၣ်တၢ်လၢအမၤကမူၤကမၣ်တၢ်ဒီး တၢ်လၢအလဲၤကမူၤကမၣ် လဲၤဖျိဒံမုၢ်ဒံဖျိလၢတၢ်ကပၤန့ၣ်သ့လီၤန့ၣ် အဝဲဟီဒီးအိၣ်ဒၣ်လၢကစၢ်တၢ်ဆၢတဲာ်လီၤ. ဒီးဒ်န့ၣ်အသိး DKBA အပှၤဘၣ်မူဘၣ်ဒါစံးစ့ၢ်ကီးဝဲဒၣ်လၢ ကဟဲနုာ်လီၤဖဲန့ၣ်ဒီး တတဲဘၣ်စ့ၢ်ကီးစးဘၣ်ဒီး ခီပညီတမ့ၢ်လၢဃံတၢ်ခွဲးတၢ်ယာ်မး တၢခံသၢန့ၣ် ဟဲဖျိလီၤလူၤလီၤလၢ နအိၣ်တဘျီဃီဒီး အလီၢ်အိၣ်လၢပှၤဘၣ်သဲအီၤဒီးပှၤဘၣ်သဲလီၤမးနီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ အဝဲပအဲၣ်ဒိးပာ်ဖျါထီၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ပယီၤလၢအစံၣ်ဖျိဝဲဒၣ်လၢ ပကတဲလၢအစံၣ်ဖျိဝဲဒၣ်လၢ ကနဲလ့မ့ၢ်ဂ့ၤ, ဒီးဖဲမဟါစံၣ်ဖျိလၢလ့ဂီၤမ့ၢ်ဂ့ၤ, မီကၢမ့ၢ်ဂ့ၤ သ့ၣ်တဖၣ်န့ၣ် ခဲအံၤန့ၣ် မ့မ့ၢ်လၢမီကၢဟီဒီး ယထံၣ်လၢပှၤပာ်လီၤ ယသကိးတဂၤပာ်လီၤလိာ်ကွဲဒၣ်လၢ Facebook အပူၤဃီဒီး အဝဲပှၤထံၣ်အတၢ်ဟဲအိၣ်က့ၤလၢယိၤကီၢ်ဒီး အဆ့ကူဆ့ကၤလၢထီတပာ်စ့ၢ်ကီးဘၣ် အိၣ်ဘ့ၣ်ဆ့လ့ၤက့ၤ ပူၤလံၣ်ပူၤလိာ်ဒၣ်တၢ်လဲၤဒုးအဂီၢ်မ့ၢ်ဒီး လီၢ်ခံဘၣ်မ့ၢ် အတၢ်ကတဲဘၣ်လၢပှၤဘၣ်မူဘၣ်ဒါလီၤသတိၣ်တဘၣ်ဘၣ် အန့ၣ်ခါအီၤဒီး နာ်က့မ့မ့ၢ်လၢအဝဲန့ၣ်န့ၣ် ကနဲလ့ဃီဒီး အဝဲပကတဲလၢတအိၣ်ဖျါအီၤဒ်နီတပူၤအီၤမ့ၢ်နီၤ, အိၣ်ဖဲလဲၣ်ဖဲလဲၣ် လဲၤဖဲလဲၣ်ဖဲလဲၣ် မၤဒ်လဲၣ်ဒ်လဲၣ်ဒီး ပှၤတသ့ၣ်ညါဒ်နီတပူၤဘၣ်, တၢ်ကစီၣ်တပာ်ဖျါဒ်နီတပူၤဘၣ်. ဒီးဆူမဲာ်ညါတခါန့ၣ် ယထံၣ်ဝဲဒၣ်လၢပှၤ comment ဝဲဒၣ်လၢဖဲ ပှၤ post လီၤဝဲဒၣ်လၢ KRC မ့ၢ် လၢ ခေတ်သစ် Media လဲၣ် ယတနီၣ်ဘၣ်လၢၤဘၣ်. အဝဲ post လီၤဝဲဒၣ်န့ၣ် တဲဝဲဒၣ်တဘၣ်သးခုအါအါတဂ့ၤ. ခဲအံၤန့ၣ် ပယီၤအသုး လၢအဝဲန့ၣ်ဟဲက့ၤစံၣ်ဖှိၣ် စံၣ်ဖှိၣ် စံၣ်ဖှိၣ်ဝဲဒၣ်လၢမၠၣ်ဝတံၣ်သ့ၣ်တဖၣ်န့ၣ် ကဲခဲအံၤန့ၣ် ကအိၣ်လံပှၤလၢ 400 500 လံ. ဒီးအဝဲသ့ၣ်တဖၣ်န့ၣ် ခီဖျိလၢတၢ်ကလုၢ်ဟဲလီၤဝဲဒၣ် လၢအဝဲလၢအဟဲက့ၤစံၣ်ဖျိလၢ မၠၣ်ဝတံၣ်လၢနံၣ်ခိၣ်ငါသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ပာ်ဖှိၣ်ပာ်တံၢ်ထီၣ်လိာ်အသး ဒီးကဘၣ်ထိကဒါက့ၤဝဲဒၣ်သုးကျိၤ, နသုးကျိၤဒ်မ့မ့ၢ်လၢသုးက့နွံတပၤန့ၣ် တတဲဝဲဘၣ်, နကထိကဒါက့ၤဝဲဒၣ်သုးကျိၤဆူပလူၤ, ခီပညီကထိဝဲကဒၣ်ဆူလ့က့ၣ်ကိၣ်, ဒီးဆူပလူၤ, ဒီးဆူအဝဲန့ၣ်န့ၣ် ပကတဲ ကၠီခဲ, ဒီးဆူဘျၢၣ်ဒိၣ်, ဒီးဆူသ့ၣ်ဘီဘိ, ဒီးဆူအဝဲန့ၣ်န့ၣ် ဝီၤလံၤန့ၣ်လီၤန့ၣ် အဝဲတဲဘၣ်စ့ၢ်ကီးဝဲဒၣ်တၢ်ကစီၣ်န့ၣ်လီၤ. အဟ့ၣ်တဲဘၣ်တၢ်ကစီၣ်တမ့ၢ်ဘၣ်, အဝဲ comment စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် လၢပှၤ comment တၢ်အကျါန့ၣ် အါဘျီအါပူၤန့ၣ် အဘၣ်န့ၣ်အတီၢ်အိၣ်, ခီပညီဘၣ်မနုၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်အိၣ်တလံလီၤ. အဝဲသ့ၣ်တဖၣ်မ့ၢ်တဲဒၣ်န့ၣ် တဘျီတခီၣ်န့ၣ် အကဲထီၣ်တၢ်နီၢ်ကီၢ်ဒီးအိၣ်, ဒီးတဘျီတခီၣ်န့ၣ် အကဲထီၣ်တၢ်လီၤဒိၣ်ဒီးအိၣ်စ့ၢ်ကီး. ဘၣ်ဆၣ်နာ်က့ ပှၤလၢတီခိၣ်ရိၣ်မဲသ့ၣ်တဖၣ်န့ၣ် တၢ်ဒ်သ့ၣ်တဖၣ်န့ၣ် အဝဲကဘၣ်ပလီၢ်သး, ကဘၣ်ကွၢ်ဟုၣ်ကွၢ်စူၣ်တၢ်လၢကျဲအဘိဘိ, ကဘၣ်ကတဲာ်ကတီၤသးလၢကျဲအဘိဘိန့ၣ်လီၤန့ၣ် အဝဲမ့ၢ်တၢ်တခါလၢ ပအဲၣ်ဒိးတဲသ့ၣ်နီၣ်ထီၣ်လိာ်ပသးန့ၣ်လီၤ. အဝဲန့ၣ်တခါ, ဒီးဒ်န့ၣ်အသိးန့ၣ် စ့ယီၤစ့ၢ်ကီးန့ၣ် အဝဲပာ်ဖျါဝဲဒၣ်ဘၣ်ဃးလၢ တၢ် ခီပညီဘၣ်ဃးလၢတၢ်ကဲထီၣ်အသးလၢ KNLA ဒီး KNDO မၤန့ၢ်ဝဲဒၣ် ပကတဲလၢ ကနဲလ့မ့ၢ်ဂ့ၤ သ့ၣ်ဘီဘိမ့ၢ်ဂ့ၤန့ၣ် ပယီၤအသုးမုၢ်ဒိၣ်ဃီန့ၣ် အတၢ်ပညိၣ်ကအိၣ်ဝဲဒၣ်လၢ တၢ်ဝဲန့ၣ်န့ၣ် ကမ့ၢ်ဒၣ်ဝဲ ခီပညီန့ၣ် DKBA သ့ၣ်တဖၣ်န့ၣ် ကမၤစၢၤအီၤဒိၣ်ဒိၣ်မုၢ်မုၢ်လီၤမး. ဘၣ်ဆၣ်ဒီးတုၤလၢအယ့အကၠီ တုၤလၢအလီၤတပှၢ်တၢၢ်လၢ ပကတဲစံကွ့ပူၤ, တုၤလၢအလီၤတပှၢ်တၢၢ်လၢ တြီၢ်ပူၤန့ၣ် DKBA မးတၢ်တကွၢ်ဃုာ်အမ့ၢ်ဘၣ်. အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ်န့ၣ် ခီပညီန့ၣ် အတၢ်မုၢ်လၢ်ပယီၤ မ့ၢ်တဲလၢမီၤစိရိၤအတၢ်မုၢ်လၢ်န့ၣ် ဟါမၢ်ကွံာ်ဝဲဒၣ်န့ၣ်လီၤ. ဒီးစံးဝဲဒၣ် စ့ယီၤစံးဝဲဒၣ် ဆူမဲာ်ညါစ့ၢ်ကီး လၢပယီၤအသုးလၢအအိၣ်သူၣ်လီၤအသးဖဲ အဝဲန့ၣ်န့ၣ် ပကတဲလၢ ဝီၤလ့ၤ ဒီးအဝဲန့ၣ်န့ၣ် အူကြ့ၣ်ထါ တၢ်လီၢ်တၢ်ကျဲဒ်န့ၣ်သ့ၣ်တဖၣ်န့ၣ် တၢ်လီၢ်တၢ်ကျဲဒ်န့ၣ်သ့ၣ်တဖၣ်န့ၣ် အဝဲ ခဲအံၤန့ၣ် ပကတဲလၢ ပှၤမၤစၢၤအီၤတအိၣ်လၢၤဘၣ်မးနီၤ. အတမူအသကိးလၢပှၤကမၤစၢၤအီၤတအိၣ်လၢၤဘၣ်. နပှၤလၢဘူးကတၢၢ်န့ၣ် ကမ့ၢ်ဒၣ် DKBA လီၤ. ဘၣ်ဆၣ်နာ်န့ၣ် ခဲအံၤန့ၣ် ဖျါလၢ DKBA န့ၣ် တမၤစၢၤလၢၤအီၤဘၣ်. အဃိသတးန့ၣ် လၢအဂီၢ်န့ၣ် ကကဲထီၣ်ဝဲဒၣ်တၢ်ကီတၢ်ခဲတပှၢ်တၢၢ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်သုးက့သၢတၢ်ကစီၣ်, သုးက့သၢတၢ်ကစီၣ်ဒီး ပမ့ၢ်ကွၢ်လၢအဝဲန့ၣ်န့ၣ် ခဲသံမ့ၢ်ဂ့ၤ လၢ PDF တီၣ်ထီၣ်ဝဲမ့ၢ်ဂ့ၤန့ၣ် တၢ်ဒုးတၢ်ယၤန့ၣ် ဆူၣ်ကိးမုၢ်နံၤဒဲးလီၤ. ဒီးကဘီယူၤန့ၣ် ခးတၢ်ကိးမုၢ်နံၤဒဲးလီၤ. ဒီးတကးဒံးဘၣ်န့ၣ် အဝဲ ပကတဲကဘီယူၤန့ၣ် ခးလီၤတၢ်လၢ ဒ်သိး ဟးခးလီၤတၢ်လၢဒူဖိသဝီဖိအကျါမ့ၢ်ဂ့ၤန့ၣ် အဝဲဆူၣ်ကိးမုၢ်နံၤဒဲးလီၤ. အဃိသတးန့ၣ် ပအိၣ်လၢသုးက့သၢသ့ၣ်တဖၣ်ဒီး ကသ့ၣ်ညါအါဒိၣ်န့ၢ်ဒံးအနံၤ. ဘၣ်မနုၤလဲၣ်န့ၣ် သုးက့သၢန့ၣ် ပ့းတၢ်ကစီၣ်ဖးန့ၢ်ညါ, တၢ်ကစီၣ်န့ၣ် မ့ၢ်ကဲထီၣ်အသးလံန့ၣ် အဝဲသ့ၣ်တပာ်ဖျါဒံးဘၣ်. ခီပညီန့ၣ် ကဘၣ် analyse က့ၤဝဲဒၣ်လီၤတံၢ်လီၤဆဲး, မၤဝဲဒၣ်လီၤတံၢ်လီၤဆဲးဝံၤမးဒီး အဝဲက့ၤပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်ကွၢ်က့ၤလၢအဝဲန့ၣ်န့ၣ် ပှၤကွဲးဒၣ်တဂၤ ပှၤသိသးတဂၤ တၢ်တခါန့ၣ်ယဟံးန့ၢ်အီၤလၢ YouTube ပူၤတခီ, အဝဲတဲဒၣ်ဒ်လဲၣ်န့ၣ် ခဲအံၤန့ၣ် နမ့ၢ်ကွၢ်ထံက့ၤ မင်းအောင်လှိုင် အတၢ်ဘံၣ်တၢ်ဘၢန့ၣ် တုၤဒၣ်လဲာ်လၢအဝ့ၢ်တကအိၣ်ဒၣ်လဲာ်န့ၣ် အတၢ်ဘံၣ်တၢ်ဘၢတအိၣ်လၢၤဘၣ်. တုၤဒၣ်လဲာ်လၢအဝဲပကတဲလၢအဗိုလ်မှူးချုပ် မဟါကအိၣ်တဂၤန့ၣ် ပှၤမၤသံကွံာ်အတၢ်, အဃိသတးန့ၣ် တၢ်ဘံၣ်တၢ်ဘၢတအိၣ်လၢၤဘၣ်. ခဲအံၤန့ၣ် အတၢ်ဘံၣ်တၢ်ဘၢန့ၣ် အိၣ်ဒိၣ်ကတၢၢ်န့ၣ် မ့ၢ်ဒၣ်န့ၣ်ပံၤဒီးလီၤ. န့ၣ်ပံၤဒီးမ့ၢ်ဝံၤလီၤန့ၣ် ပကတဲလၢ အဂုၤအဂၤန့ၣ် တၢ်ဘံၣ်တၢ်ဘၢကအိၣ်လၢအဒိၣ်ဒိၣ်မုၢ်မုၢ်န့ၣ်တအိၣ်လၢၤမး. တၢ်ခံသၢန့ၣ် အဝဲပကတဲလၢ UG အပှၤသ့ၣ်တဖၣ်, တၢ်ခံသၢန့ၣ် ဟူထီၣ်န့ၣ်မၤပိာ်ထီၣ်, တၢ်ခံသၢန့ၣ် ဟူထီၣ်န့ၣ်ခးသံ, တၢ်ခံသၢန့ၣ် ဟူထီၣ်န့ၣ်မၤသဘှံး. အဃိသတးဒီး အဝဲမ့ၢ်တၢ်တခါလၢ အဝဲသ့ၣ်တဖၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးဆူညါတခါ ယအဲၣ်ဒိးတဲန့ၣ် အဝဲခဲန့ၣ် တဲဝဲဒၣ်လၢ အဝဲ Bangladesh ဒီး ကီၢ်ပယီၤ အတၢ်ဘၣ်ဂံာ်ဂူာ် ခီပညီန့ၣ် အတ့မၤမိၣ် ပကတဲလၢအတၢ်ဖ့ၣ်ဆၢအိၣ်ထီၣ်ဝဲဒၣ်န့ၣ်လီၤ. တၢ်ဖ့ၣ်ဆၢအိၣ်ထီၣ်န့ၣ်လၢကျဲဒ်လဲၣ်န့ၣ် ဟဲကဲထီၣ်အသးဒ်အံၤ, အဝဲခီဖျိလၢပယီၤန့ၣ် နဲၣ်လီၤဝဲဒၣ်လၢ ကယဲၢ်မ့ၢ်လၢ ခီပညီပကတဲလၢ stakeholder, government ခီပညီန့ၣ် တဘၣ်မၤစၢၤဝဲဒၣ်ဒ်သိးပကတဲလၢ rebel ပှၤလၢအပူထီၣ်လီထီၣ် ပှၤလၢအထီဒါအီၤသ့ၣ်တဖၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် Bangladesh န့ၣ် ခီဖျိလၢ UN တၢ်ဆီၣ်သနံး ခီဖျိလၢအမဲရကၤဂဲၤလိာ်ကွဲထံရူၢ်ကီၢ်သဲး အဃိသတးန့ၣ်ဒီး အဝဲကဘၣ်ရ့လိာ်ဝဲဒၣ် ဒီး AA ဒီးဆ့သ့ၣ်တဖၣ်န့ၣ်လၢပကတဲလၢ informal diplomacy မ့ၢ်နီၤ. အဝဲန့ၣ်ဒီး informal diplomacy လၢရ့လိာ်ဝဲဒၣ်ဒ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢအဝဲ ခီဖျိလၢ Bangladesh မၤဒ်န့ၣ်အဃိသတးဒီး အဝဲသ့ၣ်တဖၣ်န့ၣ် အဲၣ်ဒိးတဲဝဲဒၣ် Bangladesh လၢ ခီပညီန့ၣ် တကြၢးလၢသုမၤစၢၤအီၤဘၣ်, တကြၢးလၢသုအိၣ်ပူၤအီၤဘၣ်, တကြၢးလၢသုဆှၢန့ၢ်ဝဲဒၣ်တၢ်အီၣ်တၢ်အီ, တကြၢးလၢသုဆှၢန့ၢ်ဝဲဒၣ် ပကတဲ humanitarian aid သ့ၣ်တဖၣ်ဆူအဝဲန့ၣ်န့ၣ် AA အကီၢ်ပူၤ ဒီးဆ့အကီၢ်ပူၤဘၣ်. လၢတၢ်ဂ့ၢ်အဃိသတးန့ၣ်ဒီး အဝဲန့ၣ်န့ၣ် Bangladesh ခီဒီးအဝဲဒ်သိးပကတဲ သးယိမ့ၢ်ဂ့ၤ တၢ်မနုၤမ့ၢ်ဂ့ၤသ့ၣ်တဖၣ်န့ၣ် အဝဲထုးကွံာ်အသး, တုၤလၢအထုးကွံာ်အသးတဘျီဃီန့ၣ် တၢ်ကစီၣ်ဟးထီၣ်ဝဲဒၣ်လၢ ခေတ်သစ် စံးဝဲဒၣ်လၢ အဝဲန့ၣ်တဖုဒီးတဖုန့ၣ် အဝဲန့ၣ်အတၢ် ပကတဲလဲၣ်န့ၣ် အတၢ်ဘၣ်ဂံာ်ဂူာ်အတၢ်ဖ့ၣ်ဆၢန့ၣ်အိၣ်ထီၣ်ဝဲဒၣ်ဒိၣ်ထီၣ်ဒိၣ်ထီၣ်န့ၣ်လီၤ. ဒီးပမ့ၢ်ကွၢ်ကထံၣ်က့ၤလၢအမဲရကၤစ့ၢ်ကီးန့ၣ် ဒ်သိးလၢ ထံကီၢ်လၢအဒုးလိာ်ယၤလိာ်အသး ထံကီၢ်လၢတဘၣ်ဃူာ်သ့ၣ်တဖၣ် အ policy မူၤဘီၣ်သ့ၣ်တဖၣ် တဘၣ်ဃူာ်လိာ်အသးသၢပျၢၤဘၣ်န့ၣ် အဝဲသ့ၣ်တဖၣ်န့ၣ် အသးယိစ့ၢ်ကီးန့ၣ် အိၣ်ဒၣ်ကယၢၢ် ဘၣ်ဆၣ်သနာ်က့န့ၣ် ကမၤတၢ်လီၤတိၢ်လီၤဆီန့ၣ် ကတိၤန့ၢ်ခဲဒၣ်မ့ၢ်ဂ့ၤ ကမၤဒ်လဲၣ်မ့ၢ်ဂ့ၤန့ၣ် တအိၣ်ဝဲဒၣ်လီၤတံၢ်လီၤဆဲးဘၣ်န့ၣ် အဝဲပအဲၣ်ဒိးတဲဖျါအီၤန့ၣ်လီၤ. အဃိသတးန့ၣ်ဒီး ဒ်န့ၣ်အသိးန့ၣ် ခီဖျိလၢ မ့ၢ်အီၤလဲၣ်န့ၣ် ခီဖျိလၢအဝဲ Bangladesh အတဒိကနၣ်အကလုၢ်ဘၣ်အဃိသတးဒီး အဝဲကတဲဆိၣ်ထီၣ်ဝဲဒၣ် Bangladesh တစဲးဖိ လၢအတဲဆိၣ်ထီၣ်ဝဲဒၣ် Bangladesh အဃိသတးန့ၣ်န့ၣ် ပကတဲလၢ Bangladesh န့ၣ်ဒီး ပာ်ဆူၣ်ထီၣ်အသးဒီး အဝဲန့ၣ် ပကတဲလၢထုးကွံာ်ဝဲဒၣ်သးယိမတၤဒုသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၣ်လီၤ. ဒီးဆူညါတခါ အဝဲတၢ်ကစီၣ်တခါဟီဒုး ကဲခဲအံၤန့ၣ် ပမ့ၢ်ကွၢ်ထံက့ၤလၢ ရၢၢ်ခၢၣ်တပၤ လီၤဆီဒၣ်တၢ်လၢအဝဲန့ၣ်န့ၣ် ပကတဲအ့ၣ်တၢ်ဃၢ်တခါအံၤ ဖံရၣ်လံ အဝဲလီၤဆီဒၣ်တၢ်လၢ ရၢၢ်ခၢၣ်န့ၣ် လီၤဆီဒၣ်လၢကၠီဖၠူၣ်မ့ၢ်နီၤ, လၢကၠီဖၠူၣ်န့ၣ် အဝဲပတဲပယီၤသုးရ့ၣ်န့ၣ် တုၤလၢခဲအံၤန့ၣ် ယဲၢ်သုးရ့ၣ်လၢအမ့ၢ်ဝဲဒၣ် ကးက့လၢအမ့ၢ်ဝဲဒၣ် 32 သုးရ့ၣ်မ့ၢ်နီၤ, ခီၣ်ချ့သုးရ့ၣ်လၢအမ့ၢ်ဝဲဒၣ် 32 န့ၣ် အဝဲ AA ထီၣ်န့ၢ်တနီၤလံ, AA ထီၣ်န့ၢ်တနီၤလံဒီးအဃိသတးန့ၣ်န့ၣ် ခဲအံၤန့ၣ် ခီဖျိလၢတရူးသ့ၣ်တဖၣ်န့ၣ် အဝဲဒုးက့ၤဝဲဒၣ် ပယီၤတၢ်လီၤ. ဒ်သိးအတၢ်သုတဘၣ်ဒိအမုၢ်ကျိၤဝဲၤကွာ်တဂ့ၤအဂီၢ်န့ၣ် ဒုးက့ၤဝဲတၢ်, ဘၣ်ဆၣ်ဒီးဖဲမဟါတနံၤန့ၣ် တရူးအပှၤဟဲထံဖိကီၢ်ဖိလၢအဟဲမၤတၢ်ဝဲလၢအဝဲန့ၣ်န့ၣ် ပကတဲလၢ ကၠီဖၠူၣ်သ့ၣ်တဖၣ်န့ၣ် အဝဲဝံထီၣ်အထၢၣ်ဘူၣ်ထၢၣ်စှၢၤဒီးက့ၤဝဲဒၣ်လံ. တက့ၤဝဲဒၣ်ဒုးကနၣ်ဝဲတၢ်အိၣ်သးဝဲယံာ်ထီၣ်ယံာ်ထီၣ်ဒုးတညီလၢၤဘၣ်, ယံာ်ထီၣ်ယံာ်ထီၣ်ဒုး အဝဲတကဲထီၣ်တၢ်အဲၣ်လၢၤဘၣ်န့ၣ် အဝဲသ့ၣ်တဖၣ်သ့ၣ်ညါ ဒီးအဝဲသ့ၣ်တဖၣ်ဝံထီၣ်အထၢၣ်ဘူၣ်ဒီး တၢ်ကစီၣ်တဲဝဲဒၣ်လၢအဝဲက့ၤဝဲဒၣ်န့ၣ်လီၤန့ၣ် အဝဲအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် လၢ စံးတွ့ၣ်စ့ၢ်ကီးန့ၣ် တၢ်ဒုးဆူၣ်ဒိၣ်မး ဒီးစ့ၣ်ယီၤဟီဒုးစံးဝဲဒၣ်လၢ ဆူမဲာ်ညါတကဲန့ၣ် ဘၣ်သ့ၣ်သ့ၣ်လၢ အဝဲရၢၢ်ခၢၣ်န့ၣ် ကမၤဆူၣ်ထီၣ်က့ၤတၢ်ဒုးတၢ်ယၤန့ၣ်လီၤ. ဒီးပမ့ၢ်ကွၢ်က့ၤလၢရၢၢ်ခၢၣ်ဖိသ့ၣ်တဖၣ် အဝဲထုးထီၣ်လံာ်ထုးထီၣ်လဲၢ် စံးဝဲဒၣ်လၢဘၣ်ဃးလၢပှၤကမၤတၢ်လၢစံးမူၤဒါအဂီၢ်န့ၣ် ကွဲးလီၤဝဲဒၣ်ဒီးတၢ်ဖီလာ်န့ၣ် ကကနနလီၤ. ဒ်သိးပပှၤကလုာ် ခီပညီဒ်သိးရၢၢ်ခၢၣ်အကလုာ်န့ၣ် သုတဘၣ်တၢ်ဆီၣ်တံၢ်မၤနၢၤအီၤ ဒီးသုတဘၣ်တၢ်မၤတရီတပါအဂီၢ်န့ၣ် အဝဲပှၤကိးဂၤဒဲးန့ၣ် ကဘၣ်မၤဝဲဒၣ်သုးန့ၣ်လီၤ. ဒီးဒ်န့ၣ်အသိးန့ၣ် လၢထံကီၢ်ဒီဘ့ၣ်န့ၣ် အအိၣ်ဒီးပှဲၤဒီး အတၢ်စိကမီၤပှဲၤတုာ် ပကတဲလၢအချုပ်အခြာအာဏာမ့ၢ်နီၤ တည်တံ့ခိုင်မြဲရေး အတၢ်စိတၢ်ကမီၤပှဲၤတုာ် ကအိၣ်ဂၢၢ်အိၣ်ကျၢၤအဂီၢ်န့ၣ် ပှၤကိးဂၤဒဲးကဘၣ်မၤသုးလီၤ. ဒီးဆူမဲာ်ညါတထံၣ်န့ၣ် ဒ်သိးတၢ်လီၢ်တၢ်ကျဲလၢပမၤထူရၤလၢအဟ့ၣ်လီၤအသးဒီးဒုးန့ၢ်တ့ၢ်လံဝဲသ့ၣ်တဖၣ်န့ၣ် ဒ်သိးသုတက့ၤလၢၤဆူဒုၣ်ဒါစုပှၤအဂီၢ်န့ၣ် ပှၤကိးဂၤဒဲးန့ၣ် ကဘၣ်မၤသုးလီၤန့ၣ် အဝဲကွဲးလီၤပာ်လီၤတဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပှၤလၢအအိၣ်ဖဲန့ၣ်သ့ၣ်တဖၣ်စ့ၢ်ကီးန့ၣ် အဝဲကဘၣ်အၢၣ်လီၤအသး ဒ်အမ့ၢ်ဝဲဒၣ် ရၢၢ်ခၢၣ်အထံဖိကီၢ်ဖိ တမ့ၢ်ရၢၢ်ခၢၣ်အကလုာ်ဘၣ်ဆၣ်သနာ်က့န့ၣ် မ့မ့ၢ်လၢရၢၢ်ခၢၣ်အထံဖိကီၢ်ဖိ ပှၤလၢအအိၣ်ဝဲဒၣ်လၢရၢၢ်ခၢၣ်အကီၢ်န့ၣ် ပကတဲလၢ ခ့မ့ၢ်ဂ့ၤ ပှၤကညီမ့ၢ်ဂ့ၤ ဒီးအဝဲန့ၣ်န့ၣ် ပကတဲလၢ ဒ်သိးမူးစလ့ၣ်မ့ၢ်ဂ့ၤ ဒီးဒ်သိးလၢ အဝဲပကတဲပယီၤမ့ၢ်ဂ့ၤ ကဘၣ်ခီပညီခးယိၤဆဲး ကဘၣ်ဒ်သိးလိာ်အသးဒီး ခီပညီန့ၣ် ပအိၣ်လၢရၢၢ်ခၢၣ်ကီၢ် ဒီးပမ့ၢ်ဒၣ် ပှၤတဖုပှၤတကရၢဃီလီၤ. ဒီးအဃိသတးန့ၣ် ပကဘၣ်မၤသကိးလီၤန့ၣ် အဝဲထုးထီၣ်စ့ၢ်ကီးဝဲဒၣ်လံာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ရၢၢ်ခၢၣ်အတၢ်ပာ်သး လၢအတၢ်ထုးအါထီၣ်ဝဲဒၣ် သုးအတၢ်ကမၤဂၢၢ်မၤကျၢၤထီၣ်ဝဲဒၣ် သုးဂံၢ်ဘါအဂီၢ်န့ၣ်လီၤန့ၣ် အဝဲမ့ၢ်တၢ်တခါလၢယအဲၣ်ဒိးပာ်ဖျါ ဒီးဆူမဲာ်ညါတခါန့ၣ် အဝဲယအဲၣ်ဒိးပာ်ဖျါဒၣ်လဲၣ်န့ၣ် ခဲအံၤန့ၣ် ပကွၢ်က့ၤလၢခ့ပံၤနဲၣ်န့ၣ် ခ့ပံၤနဲၣ်န့ၣ် ခီဖျိလၢ တၢ်လၢခ့န့ၣ် ဒ်သိးဒၣ်လၢပှၤကညီဟီၣ်ခိၣ်ကပံာ်လီၤ. ခီပညီအိၣ်ဒၣ်လၢကစၢၢ်ခံကလိကျါကျဲသ့ၣ်တဖၣ် က့ၣ်က့ၣ်ကူကူဒီး ဘၣ်ထီၣ်ကစၢၢ်လီၤကလိတၢ်စူၤဘီဒီး သ့ၣ်ဒိၣ်ဝးပှၢ်အိၣ်ယံၤ ဒီးကဲအီၤတၢ်ကီတၢ်ခဲလီၤ. ပယီၤခီန့ၣ် လၢကထီၣ်လၢကါကျဲအဂီၢ်န့ၣ် အဝဲခဲအံၤန့ၣ် တဲဝဲဒၣ်ဆှၢအါထီၣ်ဝဲဒၣ်ပှၤ 800, 800 န့ၣ် ခဲအံၤန့ၣ် အတၢ်လဲၤတုၤဝဲဒၣ်လၢ သဝီလၢတၢ်မဲာ်ညါန့ၣ် ကတုၤတနီၤလံ. နာ်က့ဒီး ကလဲၤဝဲဒၣ်လၢ တ့တ့မြို့နယ်ဧါ, အဝဲဝ့ၢ်အိၣ်ဖဲမ့ၢ်ဒီး ယတကွဲးမံၤတဘၣ်လိာ်, အကွဲးလၢပယီၤကျိာ်, အဃိသတးန့ၣ်ဒီး အဝဲကွဲးဒၣ်လၢတဲဝဲဒၣ်လၢအတၢ်လဲၤထီၣ်ဝဲဒၣ်တုၤလၢန့ၣ်လံ. ကလဲၤထီၣ်ဝဲဒၣ်ဆူဝ့ၢ်န့ၣ် ထီၣ်ဝဲတတုၤဒီး အလဲၤလၢကျဲဒီး အဝဲန့ၣ်န့ၣ် ပထံၣ်ဘၣ်လၢခဲန့ၣ် တၢ်ဂ့ၢ်တခါလၢဒ်လဲၣ်န့ၣ် စံၣ်, အဝဲန့ၣ်န့ၣ် ခီပညီစံၣ် ပကတဲလၢခ့တၢ်အူမ့ၢ်ဂ့ၤ, ဒီးခ့တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, ခ့ National Council မ့ၢ်ဂ့ၤ ခဲလၢာ်သ့ၣ်တဖၣ်န့ၣ် ကိးလီၤလိာ်အသးလၢအဝဲန့ၣ် Chin Brotherhood နီၤ, ဒီပုၢ်ဝဲၢ်ခွါသ့ၣ်တဖၣ် ဒီပုၢ်ဒီဝဲၢ် ဒီးအဝဲန့ၣ် ဒုးသကိးဝဲဒၣ် ပကတဲလၢဒုးသကိးဝဲဒၣ် တၢ်လၢ ခါခီန့ၣ်မ့ၢ်နီၤ ဒုးသကိးဝဲဒၣ်တၢ်လၢ အံၤမ့ၢ် ဒုးသကိးဝဲဒၣ်တၢ်လၢဆ့ကီၢ်န့ၣ် ဆူၣ်ဆူၣ်ကိၢ်ကိၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးတကတီၢ်ဃီ အဝဲန့ၣ်န့ၣ် ပထံၣ်ဘၣ်လၢ ပယီၤ ပကတဲလဲၣ်န့ၣ် ပထံၣ်ဘၣ်လၢပယီၤလါထီၣ်သ့ၣ်တဖၣ်စ့ၢ်ကီးန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တဘၣ်တဲလၢ အဝဲန့ၣ်န့ၣ် ထဲပှၤခးအီၤတဂ့ၤ အဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဒီး ပကတဲလဲၤခဲအီၤဒီး တၢ်ကၠိတၢ်ကၠီထီၣ်လၢကါဒီးတန့ၢ်ဘၣ် ကျဲယံၤကပူၤထီ ပှၤမၤဟးဂီၤအံၤ တိၤဖီပှၤမၤဟးဂီၤအံၤ ပကတဲ ခီပညီကါကျဲဒုးကါကျဲအိၣ်တဘိလီၤန့ၣ် အဃိသတးန့ၣ်ဒီး ပှၤမၤဟးဂီၤ ပှၤကူၣ်လီၤသံး ပှၤကူၣ်လီၤဝးဒီးထီၣ်လၢကစၢၢ်ဒီးပှၤခးအီၤ အဃိသတးန့ၣ်ဒီး အဝဲကဲထီၣ်ဝဲဒၣ်တၢ်ကီတၢ်ခဲ ဖးဒိၣ်ဒိၣ်ဒိၣ်မုၢ်မုၢ်လၢအဂီၢ် လၢတၢ်ကွၢ်ဆၢၣ်မဲာ်အဂီၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ ဆူညါတခါ ယအဲၣ်ဒိးတဲဝဲဒၣ်န့ၣ် ဆူညါတခါန့ၣ်လဲၣ်န့ၣ် အဝဲဘၣ်ဃးလၢကဆ့ကီၢ် တၢ်ကစီၣ်တခါန့ၣ် ယဟံးန့ၢ်လၢစ့ယီၤတဲလီၤဝဲဒၣ်န့ၣ်လီၤ. စ့ယီၤတဲဝဲဒၣ်လၢကဆ့ကီၢ်ခဲန့ၣ် ခီဖျိလၢကဆ့ကီၢ်မ့ၢ်ဂ့ၤ မါတလ့ကီၢ် ကီၢ်ဒိၣ်မ့ၢ်ဂ့ၤန့ၣ် ခီဖျိလၢပယီၤသ့ၣ်တဖၣ်န့ၣ် ခဲအံၤန့ၣ် သူဝဲဒၣ် တၢ်စုကဝဲၤဒီး drone သ့ၣ်တဖၣ် လၢအပတီၢ်ထီအဃိသတးန့ၣ် မၤနၢၤဝဲဒၣ်တၢ်လီၢ်တဆီဝံၤတဆီ တဆီဝံၤတဆီ အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ဒီး မ့မ့ၢ်ထီၣ်ဝဲတုၤလၢကဆ့ကီၢ်န့ၣ် ခဲအံၤန့ၣ် အဝဲပကတဲသုးကျိၤန့ၣ် ဖှဲးထီၣ်ဝဲန့ၣ် ပှၤလၢခီၣ်ထံးန့ၣ် ကလဲၤဒၣ်ပှၤ 600 700 ဒီးတုၤလၢထီၣ်တဘျီဃီန့ၣ် ခဲအံၤန့ၣ် ထီၣ်ဝဲဒၣ်ဒ်န့ၣ်ဖးလံတုၤလၢအဝဲန့ၣ်န့ၣ် ပကတဲဖးကါလံ တုၤဒီးဝံၤဒီးကထွဲဒီးအခီၣ်ဒ့ဆူမဲာ်ညါသီတပတီၢ်န့ၣ် ခဲအံၤန့ၣ် အဝဲခီပညီဖှဲးလီၤဂာ်သးန့ၣ် ပှၤတဖှဲးန့ၣ် 100 တဖှဲးန့ၣ် 100 ဒ်သိးဝဲန့ၣ် ကထုးပြါပှၤကညီန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢအဝဲန့ၣ် ဗန်းမော်တခီဒီး အဝဲခဲအံၤန့ၣ် မ့မ့ၢ်လၢကီၢ်ပယီၤစ့လီၤဘံၣ်ဟီဒီးတဲဝဲဒၣ်လၢ ခဲအံၤန့ၣ် မီၢ်ဘံၣ်တၢ်အိၣ်သးန့ၣ်ဂ့ၤလီၤ. မီၢ်ဘံၣ်စး အဝဲန့ၣ်န့ၣ် ဗန်းမော်တၢ်အိၣ်သးန့ၣ်ဂ့ၤလီၤ. ဒီးဗန်းမော်တၢ်အိၣ်သးန့ၣ် အဝဲပှၤထီၣ်တန့ၢ်ဘၣ်ဒံးဒံးဘၣ်ဒီးတဲဝဲအကလုာ်ကလုာ်လီၤ. ဘၣ်ဆၣ်နာ်စ့ယီၤစံးဝဲဒၣ်လၢခဲအံၤန့ၣ် အိၣ်ဒၣ် 50 50 လီၤ. ခဲအံၤန့ၣ် ပှၤတၢ်ပၢၢ်ဆၢဖိအီၤဒီးဘၣ်ဒိဒိ လၢပယီၤသုးအီၤဒီးဘၣ်ဒိဒိ အဃိသတးန့ၣ်ဒီး အဝဲတၢ်ဒုးတၢ်ယၤဒီးဆူၣ်ကဒါကိးမုၢ်နံၤဒဲး ဒီးပထံၣ်ဘၣ်လၢအကးက့ၤမဟါတနံၤန့ၣ် ပထံၣ်ဘၣ်လၢ KIA အတၢ်ကစီၣ်န့ၣ် ပှၤခီပညီန့ၣ် ပှၤသံကွံာ်ဝဲဒၣ်အကးက့ၤသ့ၣ်တဖၣ်န့ၣ် အါမးလီၤ. ခဲအံၤန့ၣ်အိၣ်ဒၣ်လၢကနုာ်လီၤက့ၤဝဲဒၣ်လၢ ပကတဲလၢ စကခ 21 အဌာနချုပ်လီၤန့ၣ် ဘၣ်ဆၣ်နာ်တၢ်ကစီၣ်ပာ်ဖျါန့ၣ် ခီပညီန့ၣ် ခဲအံၤန့ၣ် KIA ဒီး KPDF ဝဲန့ၣ် တနီၤနီၤန့ၣ် နုာ်လီၤဝဲဒၣ်လၢ ပယီၤအကးက့ၤ ပယီၤအဌာနချုပ်န့ၣ် န့ၢ်တနီၤလံမ့ၢ်နီၤ. တၢ်ဝဲန့ၣ်ဒ်မ့ၢ်စ့ၢ်ကီးတၢ်တခါလၢ ပအဲၣ်ဒိးပာ်ဖျါ ဒီးပအဲၣ်ဒိးတဲဖျါထီၣ်စ့ၢ်ကီးန့ၣ်လီၤ. ဒီးဆူညါတခါန့ၣ် အဝဲ တၢ်လၢထံရူၢ်ကီၢ်သဲးပှၤဂဲၤလိာ်ဝဲ ဒီးလၢသုးမုၢ်သံၣ်ဘိပှၤဂဲၤလိာ်ဝဲ အိၣ်ဝဲဒၣ်အကလုာ်ကလုာ်အကျဲဘိဘိလီၤ. ဒီးဖဲအပူၤကွံာ်န့ၣ် ပထံၣ်ဘၣ်လၢ ကချ့ၣ် ပကတဲလၢ sub state, sub district, sub state န့ၣ် ပထံၣ်ဘၣ်လၢတၢ်လီၢ်တနီၤနီၤန့ၣ် ပကတဲ TNLA လဲၤဟံးန့ၢ်ဆူၣ်တၢ်န့ၣ်အိၣ်, ဘၣ်ဆၣ်ဒီးလၢသုးဂ့ၢ်ဝီတခီန့ၣ် အဝဲကျဲၤလိာ်အသးဒီးဒ်လဲၣ်လၢပတသ့ၣ်ညါဘၣ်. ဘၣ်ဆၣ်နာ်ထဲတနံၤန့ၣ် ဖဲမဟါတနံၤန့ၣ် အဝဲ TNLA ပှၤကတိၤတၢ်ပၢန့ၣ် အဝဲဘိးဘၣ်ရၤလီၤဒီးထုးထီၣ်ဝဲဒၣ်လံာ်လဲၢ် ဒီးပာ်ဃုာ်စ့ၢ်ကီးဒၣ်သုးခိၣ်ကျၢၢ်န့ၣ်လီၤ. တဲဝဲဒၣ်လၢခီပညီဒ်လဲၣ်ဒ်လဲၣ်ဂ့ၤန့ၣ် ခဲအံၤန့ၣ် ဘၣ်ထွဲဘၣ်ဃးလၢ အဝဲန့ၣ်န့ၣ် ပကတဲလၢ ခဲအံၤန့ၣ် ဘၣ်ထွဲဘၣ်ဃးလၢ အဝဲ တၢ်ဖံးသကိးမၤသကိးဒီးကချ့ၣ်န့ၣ် အဝဲဒ်သိးကဒုးလီၤပှီၢ်ဝဲဒၣ်သုးမီၤစိရိၤအဂီၢ်န့ၣ် အဝဲန့ၣ်ခဲအံၤန့ၣ် ပာ်ဖှိၣ်လိာ်အသးအဘူးဘူးတံၢ်တံၢ် ဒီးဖှဲးထီၣ်ဝဲဒၣ်စိမှံသ့ၣ်တဖၣ် ဘူးဘူးတံၢ်တံၢ်လၢကဒုးသကိးဝဲဒၣ် မီၤစိရိၤအဂီၢ်လီၤန့ၣ် အဝဲဒုးဟးထီၣ်ဝဲဒၣ်တၢ်ကစီၣ်န့ၣ်လီၤ. အဃိသတးန့ၣ် ပှၤလၢထးကီၢ်ပှၤသ့ၣ်တဖၣ်ဒီး မ့ၢ်တုၤလၢအဝဲထုးထီၣ်လံာ်ထုးထီၣ်လဲၢ် ထုးထီၣ်ဝဲဒၣ်တၢ်ကစီၣ်န့ၣ် ဒုးအါတက့ၢ်လၢအဝဲသ့ၣ်တဖၣ်န့ၣ် မၤဝဲလီၤမ့ၢ်နီၤ. ဒီးတကးဒံးဘၣ်န့ၣ် ပထံၣ်ဘၣ်လၢ စ့ယီၤစံးဝဲဒၣ်လၢ တပၤန့ၣ်ပှၤဆီၣ်သနံးအီၤ, ဒီးတပၤန့ၣ်ပှၤမၤ ခီပညီန့ၣ် MND ခီန့ၣ် ပှၤဆီၣ်သနံးအီၤလၢကျဲအဘိဘိမ့ၢ်နီၤ. MND န့ၣ် ပှၤဆီၣ်သနံးအီၤလၢကျဲအဘိဘိလီၤ. ဘၣ်ဆၣ်သနာ်က့ခီန့ၣ် တပၤခီန့ၣ် ခဲအံၤန့ၣ် ဒ်သိးလၢ တၢ်နုာ်လီၤဒုးဝဲဒၣ် စံတွ့ၣ်မ့ၢ်ဂ့ၤ ကၠီဖၠူၣ်မ့ၢ်ဂ့ၤန့ၣ် TNLA အီၤဒီးပာ် MNDAA အီၤဒီးပာ်, ဒီးလၢအါန့ၢ်န့ၣ်န့ၣ် လၢခါခီန့ၣ်စ့ၢ်ကီးန့ၣ်ပာ်ဝဲဒၣ်န့ၣ်လီၤ. ဒီးလၢအဝဲန့ၣ်န့ၣ် KIA အီၤဒီးအပှၤဒီးပာ်စ့ၢ်ကီး, ဒီးလၢ KIA အပှၤပာ်န့ၣ် တကးဒံးဘၣ်န့ၣ်လၢအဝဲန့ၣ်န့ၣ် PDF စ့ၢ်ကီးန့ၣ် ပာ်ဝဲဒၣ်ဒီဖုဒီဂီၢ်န့ၣ်လီၤန့ၣ် အဝဲလၢတၢ်ဖံးသကိးမၤသကိး အဃိသတးန့ၣ်ဒီး ပှၤသ့ၣ်တဖၣ်န့ၣ် ဖံးသကိးမၤသကိးဝဲဒၣ်တၢ်ဒီး လဲၤဝဲဒၣ်တဆီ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 လံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါထီၣ် ဘၣ်ဆၣ်ဒီးခဲအံၤန့ၣ် တၢ်လၢဘၣ်ယိၣ်အခီန့ၣ် တၢ်လၢဂဲၤလိာ်ကွဲအီၤန့ၣ် taxi အီၤန့ၣ် ကဂဲၤလိာ်ကွဲဒီး အဝဲတရူးဒ်လဲၣ်ခီဒီး ကယၢ်တဘၣ်ဘၣ်. ဘၣ်ဆၣ်ဒီးလၢထဲကစံးကရၢဂဲၤလိာ်ကွဲဒၣ်ဒီးတရူးအဂီၢ်န့ၣ် ပှၤအါဂၤန့ၣ် စံးဝဲဒၣ် ဒီးသူသးဝဲဒၣ် ပဲာ်ထံနီၤဖးဝဲဒၣ်လၢ တၢ်ဂဲၤလိာ်ကွဲဝဲန့ၣ် တမ့ၢ်ထဲကစံးအကစၢ်ဂဲၤလိာ်ကွဲဘၣ်, မ့ၢ်ဒၣ်အမဲရကၤအိၣ်လၢလီၢ်ခံ, ဒ်သိးလၢအဝဲန့ၣ်ဃုဒၣ်ဝးသ့ၣ်တဖၣ်အတၢ်ကမၣ် လၢအဝဲန့ၣ်န့ၣ် ဂဲၤလိာ်ခီပညီန့ၣ် ဝးန့ၣ်အါတက့ၢ်န့ၣ် မ့ၢ်ပကိးဂၤဒဲးသ့ၣ်ညါလီၤန့ၣ် မ့ၢ်ဒၣ်တရူးအဖိခွါလီၤန့ၣ်, အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် ဖီၣ်လီၤစုဒ်လဲၣ် မၤဝဲဒၣ်ဒ်လဲၣ်, ဒီးသူဝဲဒၣ် တၢ်ဖံးတၢ်မၤတၢ်ဂ့ၢ်တၢ်ကျိၤန့ၣ်သ့ၣ်တဖၣ်န့ၣ် ဒ်လဲၣ်န့ၣ် အဝဲန့ၣ်န့ၣ် ပှၤအိၣ်လၢလီၢ်ခံ, ဒီးမ့ၢ်ကွၢ်က့ၤလၢဝးစ့ၢ်ကီးန့ၣ် အဝဲတဆှီသးဘၣ်, စံးဝဲဒၣ်လၢထဲကစံးအတၢ်မၤန့ၣ် ခီပညီန့ၣ် မ့ၢ်ဒၣ်တၢ်သိသွဲ ခီပညီတဖဲသးလီၤမ့ၢ်နီၤ, မ့ၢ်ဒၣ်တခီတၢၤအတၢ်ပာ်ဒ့ၣ်ပာ်ကမၣ်, ဒီးမ့ၢ်ဒၣ်တခီတၢၤအတၢ်ဃုဝဲဒၣ်ဝးအတၢ်ကမၣ်န့ၣ်လီၤ. အဃိသတးန့ၣ်ဒီး ခံပာ်လၢာ်နာ်က့န့ၣ် တမ့ၢ်လၢကဆှီအသးနီတပၤဘၣ်. ဘၣ်ဆၣ်ဒီးဆူမဲာ်ညါဟီဒုး တၢ်ကမၣ်အသးဒ်လဲၣ်, တၢ်ကအိၣ်သးကလဲၤဒ်လဲၣ်, ဒီးအဝဲန့ၣ်ဟီဒုး ဒိးသန့ၤအသးလၢအဝဲသ့ၣ်တဖၣ် အယံာ်ထိၣ်ယံာ် အတၢ်ဟူးတၢ်ဂဲၤန့ၣ်လီၤန့ၣ် တၢ်လၢပအဲၣ်ဒိးတဲဖျါ ဒီးပအဲၣ်ဒိးဒုးနၢ်ဟူလိာ်ပသးန့ၣ်လီၤ. ဒီးဆူမဲာ်ညါတခါ ဖဲမဟါတနံၤန့ၣ် ပထံၣ်ဘၣ်လၢ အဝဲ Cambodia ဒီးအဝဲန့ၣ်ယိၤန့ၣ် အပတံပခါန့ၣ်အိၣ်ထီၣ်လၢပျၢၤလၢကစၢၢ်ဖးယံာ်ဖးယီၤလံ. နာ်က့န့ၣ် ခီဖျိလၢအိၣ်ထီၣ်ဖးယံာ်ဖးယီၤအဃိသတးန့ၣ် ဖဲမဟါတနံၤခံနံၤန့ၣ် အဝဲသ့ၣ်တဖၣ်ခးလိာ်အသး, ဒီးအဝဲန့ၣ်န့ၣ် ပကတဲလၢ Cambodia အပှၤသံစ့ၢ်ကီးဝဲဒၣ် တဂၤန့ၣ်လီၤ. ဒီးလၢအသံအဃိသတးန့ၣ်န့ၣ် အကီၢ်ခိၣ်လီၢ်လံၤတဂၤန့ၣ် အဝဲကွဲးဝဲဒၣ်လံာ်လဲၢ်ဒီးစံးဝဲဒၣ်လၢ သး ခီပညီန့ၣ် သးဟ့ၣ်ဝဲဒၣ်တၢ်ယူးယီၣ်ပာ်ကဲ ဒီးသးအုးဃုာ်ဝဲဒၣ်ဒီးဟံၣ်ဖိဃီဖိ လၢထံကီၢ်ဒီးပှၤကလုာ်အဂီၢ်န့ၣ် အဝဲဘၣ်လုၢ်ထီၣ်ကွံာ်အသးန့ၣ်လီၤန့ၣ် အဝဲကွဲးစ့ၢ်ကီးဝဲဒၣ်န့ၣ်လီၤ. ပကွၢ်က့ၤလၢဟီၣ်ခိၣ်တၢ်ဒုး ခဲအံၤဃီဒုး မ့ၢ်တစးအီၤဘၣ်ဆၣ်သနာ်က့န့ၣ် စးထီၣ်အသးလၢန့ၣ်တက့ၢ်လၢန့ၣ်တခီ လၢန့ၣ်တက့ၢ်လၢန့ၣ်တခီ တလံဟီၣ်ခိၣ်ဒီဖျၢၣ်လီၤ. မ့ၢ်လၢကမၤသးဒ်လဲၣ်ဒ်လဲၣ်ဟီဒုး ပတဲလီၤတံၢ်အဂ့ၢ်အကျိၤတဘၣ်ခဲလၢာ်ဘၣ်န့ၣ် အဝဲမ့ၢ်ဒၣ်တၢ်တခါလၢ ပအဲၣ်ဒိးတဲဘၣ်ဖျါထီၣ်န့ၣ်လီၤ. ဒီးဆူမဲာ်ညါတခါန့ၣ် တၢ်ကစီၣ်အီၤဒၣ်ဝဲခါဒုးတမ့ၢ်တၢ်ကစီၣ် မ့ၢ်ဒၣ်ပှၤကွဲးလၢ Facebook ပူၤလီၤ. ဒီးအဃိသတးဒီး ယအဲၣ်ဒိးတဲတလံအီၤ ယအဲၣ်ဒိးတဲအါထီၣ်တကဲန့ၣ်လီၤ. တၢ်ကစီၣ်န့ၣ်ဒ်အံၤ, အဝဲခီပညီန့ၣ် မ့ၢ်ကွၢ်နၤသုးက့လွံၢ်န့ၣ် လၢကစၢ်လီၢ်ကျဲတနၢၤဒၣ်ဝဲန့ၣ် အဝဲသ့ၣ်တဖၣ်န့ၣ် ကျဲးစၢးဝဲဒၣ်တပှၢ်ပှၢ်လီၤ. ဖဲမဟါတနံၤခံနံၤန့ၣ် ပထံၣ်ဘၣ်လၢ အဝဲန့ၣ်န့ၣ် KNDO သုးရ့ၣ် 7 လၢသုးက့လွံၢ်တပၤန့ၣ် အဝဲပထံၣ်ဘၣ်လၢအဝဲ စံးလီၤဝဲဒၣ်တၢ်မၤလိအသီတဖု ဒီးပှၤကညီနီၣ်ဂံၢ်န့ၣ် ကအိၣ်ဝဲဒၣ်ပှၤ 170 န့ၣ်လီၤ. ဒီးပကွၢ်ဒုးကျၢၤသိၣ်ကျၢၤသးလီၤ. ပှၤပှဲၤန့ၣ်ဒုး မ့ၢ်လီၤလၢကဲပြဲးဒုး န့ၢ်မီၢ်တၢ်ဖးအါဒီး မ့ၢ်ထီၣ်နါစခါဒုး န့ၢ်မီၢ်တဖျၢၣ် ပာ်ဃုာ်ဒီးပှၤလီၢ်လံၤဒီးပှၤသီဖိန့ၣ် အဝဲမ့ၢ်တၢ်လၢတခါလၢအဂ့ၤစ့ၢ်ကီးန့ၣ်လီၤ. အဃိသတးန့ၣ် လၢကရံၣ်နံၣ်စ့ၢ်ကီး ခဲအံၤန့ၣ် တၢ်ဒုးတၢ်ယၤဆူၣ်ကိးမုၢ်နံၤဒဲးလီၤ. အိၣ်လၢသုးက့ယဲၢ်တပၤန့ၣ် ကဘီယူၤန့ၣ် ဟဲဒၣ်လၢ ခီပညီန့ၣ် မ့ၢ်ထဲခါဒၣ်လၢကမါမီၢ်ကတၢၢ်တံၢ်ဒီး သိးလီၤဆူထးကီၢ်ပၤ ဒီးအိၣ်ဒၣ်လၢအဝဲန့ၣ်န့ၣ် ပကတဲလၢလဲၤဝဲဒၣ်လၢကရံၣ်နံၣ်လီၤ. ဒီးကရံၣ်နံၣ်ခဲအံၤန့ၣ် တၢ်လၢအဘၣ်ကွၢ်ဆၢၣ်မဲာ်ဝဲဒိၣ်ဒိၣ်မုၢ်မုၢ် တဖုဃီန့ၣ် မ့ၢ်ဒၣ်ကဘၣ်ဒုးက့ၤဝဲဒၣ်ဒီးပအိၣ် လၢအမၤသကိးဒၣ်ဒီး ပယီၤသ့ၣ်တဖၣ်န့ၣ်လီၤ. ဒီးပအိၣ်ဃီန့ၣ် လၢအပူၤကွံာ်မဟါကိၣ်န့ၣ် ယတဲလံ အဝဲသ့ၣ်တဖၣ်န့ၣ် သုးအတၢ်ကူၣ်ဘၣ်ကူၣ်သ့န့ၣ် ပတီၢ်ဖးထီညါမး ဒီးယထံၣ်လၢ KNDF ဖီၣ်န့ၢ်တၢ်န့ၣ်ဖးအါလံ. အခီဖျိလၢအဝဲငါဝဲဒၣ်တရူး sorry ငါဝဲဒၣ် Russia လၢတၢ်ကဟဲသိၣ်လိန့ၢ်အီၤ လၢ commando မ့ၢ် special force တၢ်သိၣ်လိလီၤဆီန့ၣ် ဟ့ၣ်ဝဲဒၣ်စ့ပယီၤအကလီၢ် 40000 လၢအဝဲန့ၣ်အတၢ်သိၣ်လိအဂီၢ်န့ၣ်လီၤ. ဒီးလၢတၢ်ဖံးသကိးမၤသကိးဒ်န့ၣ်အဃိသတးန့ၣ်န့ၣ် နကွၢ်က့ၤတပၤဒ်ဒီး အဝဲဒုး သိၣ်ထီၣ်အသးဒုး အဂံၢ်အဘါအိၣ်ဖးရါညါ ဘၣ်ဆၣ်ဒီးမ့ၢ်သူလၢာ်ဂီၤဝဲလၢကဒုးဝဲဒၣ်ဒီးတၢ်ပၢၢ်ဆၢဖိဒီးကွၢ်လၢကစၢ်လီၤမးနီၤ. အဃိဒုးအဝဲကမ့ၢ်ဒၣ်တၢ်မၤလိမၤဒိးလၢကညီဖိအဂီၢ် ဒီးကမ့ၢ်ဒၣ်တၢ်မၤလိမၤဒိးလၢ အဝဲန့ၣ်န့ၣ် ပှၤဂုၤပှၤဂၤအဂီၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီး ဖဲမဟါယထံၣ်ပှၤပာ်လီၤဝဲဒၣ်ဟီၣ်ခိၣ်ဂီၤတဘ့ၣ် အဝဲန့ၣ်န့ၣ် ခဲအံၤန့ၣ် ဘၣ်ဃးလၢပယီၤအသုးလၢတီၣ်ကၠံဟဲက့ၤလီၤဆူဆံၣ်ဆဲၣ် ဒီးအဝဲန့ၣ်န့ၣ် ပကတဲလၢတုၤလီၤလၢလွဲၢ်ကီၢ် အဘၢၣ်စၢၤဘၢၣ်ခိၣ်ဘၢၣ်စၢၤသ့ၣ်တဖၣ် ဖဲၣ်ခိၣ်မိၢ်ဘဲ တၢ်လီၢ်တၢ်ကျဲသ့ၣ်တဖၣ်န့ၣ် ခဲအံၤန့ၣ် ပယီၤန့ၣ် မ့ၢ်တဲညီလိၤလိၤန့ၣ် အဝဲမိၢ်ဘါအသုးတန့ၢ်လၢၤဘၣ်. အဝဲသ့ၣ်တဖၣ်န့ၣ် ကဘၣ်ဟးဒၣ်လၢကစၢၢ်ခိၣ်ကလိကျါ ဒ်သိးလၢအဝဲန့ၣ်န့ၣ် ခီပညီန့ၣ် ကရၢဝဲဒၣ်အသုး ဒ်သိးကဆှၢဝဲဒၣ်အသုးကျိၤလၢ တၢ်မဲာ်ညါကညီအဂီၢ်လၢကဆှၢဝဲဒၣ်လၢ ပကတဲဝ့ၢ်ဝီၤကျဲသၢ လၢပကတဲကါကျဲမုၢ်ခိၣ်သၢ နာ်က့ဆှၢဝဲတန့ၢ်ဘၣ်. အဃိသတးန့ၣ် ခဲအံၤန့ၣ် ဒ်သိးလၢအဆှၢဝဲကန့ၢ်အဂီၢ်န့ၣ် ထူဝဲဒၣ်သုးကျိၤတလဲဝံၤတလဲ တလဲဝံၤတလဲ လၢကစၢၢ်ကပိာ်ကပၤန့ၣ်လီၤ. ဘၣ်ဆၣ်ဒီးတုၤလၢခဲအံၤဒၣ်လဲာ်န့ၣ် အတၢ်တန့ၢ်ဒံးဘၣ် ဒီးထူဝဲဒၣ်အဖၢလီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါထီၣ်န့ၢ်သုလီၤ. ဒီးဆူမဲာ်ညါ တယံာ်ဘၣ် သုကနၢ်ဟူဘၣ် တၢ်ကစီၣ်လၢအမုာ်အသီတခါလီၤ. ယနာ်သပှၢ်တၢၢ်ဒ်န့ၣ် အဃိသတးဒီး ထဲတမံၤအိၣ်လၢလီၢ်ယံၤလီၢ်ဘူးဒီးသ့ၣ်နီၣ်ဆၢဆၢဝါလိာ်သးလၢ တဂၤလၢတၢ်စူၢ်တၢ်နာ် ဘူၣ်ဒါလၢလီၢ် ခရံာ်ဖိလၢလီၢ် မိၢ်စလံလၢလီၢ် လၢဟံၣ်ဒိၣ်လၢလီၢ် သ့ၣ်နီၣ်ဆၢဆၢဝါဘၣ် ပသိၣ်ဒူသိၣ်မှံသ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ် ခဲန့ၣ် တၢ်ဒုးတၢ်ယၤ ဆိကိးမုၢ်နံၤဒဲးလီၤ. နမ့ၢ်အိၣ်လၢထံဆၢကီၢ်ဆၢဒီးနနၢ်ဟူလီၤ တၢ်ဒုးတၢ်ယၤန့ၣ် သိးလီၤဒူၣ်လၢ် အါဒူၣ်လၢ်ကိးမုၢ်နံၤဒဲးလီၤ. အဃိသတးန့ၣ် တဲဘၣ်ကၢပှဲၤန့ၣ် မ်သုကအိၣ်ဆူၣ်အိၣ်ချ့ ဘၣ်မ့ၢ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.